ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သု, ဂီၤနံၤဟါလၢအဂ့ၤ ကိးဆၢကတီၢ်ဒဲး တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ်ကီၢ်ဟံၣ်ဖိဃီဖိတၢ်ကစီၣ်သနၢၣ်န့ၣ်လီၤ. ဒီးအဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုတဂၤဒီးကိးဒံနီၢ်ဒဲး လၢသုတၢ်အဲၣ်သုတၢ်သူၣ်အိၣ်သးအိၣ် ဒီးလၢသုတၢ်ဆီၣ်ထွဲမၤစၢၤအဃိဒီးစံးဘျုးဘၣ်က့ၤသုလၢသးဒိၣ်အါန့ၣ်လီၤ. ဒီးတကတီၢ်အံၤ အဲၣ်ဒိးတဲပၠးကဒီးသုတၢ်ကစီၣ်အသီတခါ, တၢ်ကစီၣ်တမ့ၢ်လၢတၢ်ကစီၣ်လီၤတိၢ်လီၤဆီဘၣ်နီၤ, မ့ၢ်တၢ်ကစီၣ်တခါလၢ ပနၢ်ဟူဘၣ်အီၤဝံၤလံနီၤ, ဘၣ်ဃးဒီးလၢသုးက့တၢ BGF အသုးကလၢၤဖးဒိၣ်ခံဖျၢၣ်နီၤ, လၢအအိၣ်ဝဲဒၣ်လ့က့ၣ်ဒီးဒးဘီနီၤ, အဝဲတကတီၢ်န့ၣ်နီၤ KNLA ဒီး KNDO ဒုးသးဝံၤလီၤဒိဝဲသ့ၣ်လံနီၤ. ဘၣ်မနုၤအဃိလၢ ပတဲဒုးသးဝံၤလီၤဒိဝဲသ့ၣ်လဲၣ်နီၤ, တၢ်ကဝီၤဝးတရံးအီၤလံနီၤ, အဝဲအီၤဒုးဒီး ဃ့ၢ်တသ့ဟးတသ့လၢၤဘၣ်နီၤ, အဝဲဒုးကအိၣ်ဝဲတူၢ်ပှဲၤသီလဲၣ်နီၤ, အဝဲအံၤ ပကသ့ၣ်ညါဘၣ်န့ၣ်အီၤနီၤ, တယံာ်ဘၣ် တၢ်စံးဆၢန့ၣ်ဒီးကဟဲထီၣ်လီၤ. ဒီးအဝဲသ့ၣ်နီၤ BGF အသီခါ BGF အသုးခိၣ်နီၤ လၢမီၤဆံၣ်နီၤ, ကစၢ်ဒၣ်ဝဲကူကၤထီၣ်က့ၤတၢ်ဘီစ့ၢ်ကီးနီၤ, ပမ့ၢ်တဲလၢကူကၤတၢ်ဘီကဲထီၣ်သီခါန့ၣ်နီၤ, တမ့ၢ်လၢပတဲဆါဝဲဒၣ်ပှၤဘါသီခါယန့ၣ်တမ့ၢ်ဘၣ်နီၤ. ဘၣ်မနုၤလဲၣ်နီၤ, အဝဲသ့ၣ်န့ၣ်ဒီး ခီဖျိလၢ အစုကတၢၢ်ခီၣ်ကတၢၢ်အဃိန့ၣ်ဒီး အဝဲသ့ၣ်န့ၣ်ဒီး ကူထီၣ်က့ၤဝဲဒၣ်တၢ်ဘီနီၤ, ဒီးအဝဲသ့ၣ်န့ၣ်ဒီး မၤဘၣ်ဒိက့ၤဝဲဒၣ် တၢ်ဘူၣ်တၢ်ဘါနီၤ, တမ့ၢ်လၢအဝဲသ့ၣ်န့ၣ်ဒီး ကူကၤထီၣ်တၢ်ဘီန့ၣ်ဒီး တမ့ၢ်လၢတၢ်သူၣ်အိၣ်သးအိၣ်ဒီး တမ့ၢ်လၢကမၤတၢ်လၢ ဖယါတယါ ကလဲၤကိးဝဲ ဖယါတယါ ကမ့ၢ်ကမၤလၢတၢ်သူၣ်အိၣ်သးအိၣ်အဂီၢ်မးနီၤ, အဝဲသ့ၣ်န့ၣ်ခီဖျိလၢ ဘၣ်မနုၤလဲၣ် ဃ့ၢ်ဝဲတသ့နီၤ, မၤဝဲမၤတၢ်တသ့နီတမံၤလီၤအဃိန့ၣ်ဒီး အဝဲသ့ၣ်န့ၣ်ထဲတမံၤလၢ ကူထီၣ်ဝဲဒၣ်တၢ်ဘီနီၤ, ဒ်သိး DKBA နီၤ အကျိုးပြုအသုးခိၣ်ကျၢၢ်နီၤ ဘိစတံစ့ၢ်ကီးနီၤ, အဝဲခီဖျိလၢ မ့ၢ်ပှၤတဂၤလၢထီဒါဝဲဒၣ်ပှၤကလုာ်နီၤ, မ့ၢ်ပှၤတဂၤလၢတိစၢၤမၤစၢၤဒုၣ်ဒါပယီၤအဃိန့ၣ်နီၤ, အဝဲပှၤသ့ၣ်ညါန့ၢ်အတီၤအါတလၢနီၤ, အဃိန့ၣ်ဒုးဒီးအဝဲန့ၣ်ဒီး ကူကၤထီၣ်တၢ်ဘီနီၤ, ကူကၤထီၣ်တၢ်ဘီသနာ်က့န့ၣ်နီၤ, အဝဲန့ၣ်ဒီးလၢအလိၤန့ၣ်ဒီးကျိန့ၣ်ဒီး အိၣ် special လီၤနီၤ, အဝဲ တၢ်ဆဲးကျိးဆဲးကျိးဒီး ဒုၣ်ဒါသ့ၣ်တဖၣ်န့ၣ် အိၣ်ကိးဆၢကတီၢ်ဒဲးလီၤနီၤ. အဝဲဒုး တမ့ၢ်လၢပတဲဟးဂူာ်ဟးဂီၤဝဲဒၣ်ပဒီပုၢ်ဝဲၢ်လၢ အဘါသီခါသ့ၣ်တဖၣ်န့ၣ်ဘၣ်နီၤ, အဝဲမ့ၢ်တၢ်တခါလၢတၢ်မၤသးနီၢ်ကီၢ်နီၤ, ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢမၤဟးဂီၤဝဲဒၣ်နီၤ. ဘၣ်မနုၤလဲၣ် တမ့ၢ်အကူကၤထီၣ်ဝဲဒၣ်လၢ ကသူၣ်အိၣ်သးအိၣ်တၢ်ဘူၣ်တၢ်ဘါဒီးကူကၤထီၣ်ဝဲဒ်န့ၣ် တမ့ၢ်ဘၣ်နီၤ, ခီဖျိလၢအဝဲသ့ၣ်န့ၣ်ဒီး မၤတၢ်တသ့နီတမံၤလီၤအဃိဒီး အဝဲဘၣ်မၤဝဲဒ်န့ၣ်လီၤနီၤ. အဃိန့ၣ် မီၤဆံၣ်နီၤ, ဘိၣ်မီၤဆံၣ်စ့ၢ်ကီးနီၤ, အဝဲကွၢ်လိဝဲဒၣ် ဘိစတံလံနီၤ, အဝဲကူထီၣ်စ့ၢ်ကီးတၢ်ဘီလံနီၤ. ဒီးအဝဲသ့ၣ်စ့ၢ်ကီးတကတီၢ်အံၤနီၤ, ဃ့ကညးဝဲဒၣ်သုးက့တၢလၢ ကအီထီၣ်ကန့ၢ်က့ၤဝဲဒၣ် BGF သ့ၣ်တဖၣ် ဒ်သိးဒီးကဂုၤလီၤက့ၤအလီၢ်ခံနီၤ. ဘၣ်ဆၣ်ဒီးနီၤ, တၢ်သးကညီၤလၢအဝဲသ့ၣ်အဂီၢ်န့ၣ်ဒီးတအိၣ်လၢၤဘၣ်. ဘၣ်မနုၤအဃိလၢတၢ်သးကညီၤလၢအဝဲသ့ၣ်အဂီၢ်တအိၣ်လဲၣ်နီၤ, ခီဖျိလၢ တၢ်ပာ်လုၢ်ပာ်ပှ့ၤ တၢ်ပာ်လံာ်ပာ်ကဲခိၣ်နၢ်တအိၣ်ဘၣ်, တၢ်ပာ်လံာ်ပာ်ကဲအပှၤကလုာ်တအိၣ်ဘၣ်နီၤ. ပှၤဟ့ၣ်လီၤတၢ်ကလုၢ်လၢသၢသီတီၢ်ပူၤန့ၣ်ဒီး လၢကဘၣ်ဟးလီၤကွံာ်ဝဲနီၤ. မ့ၢ်ဟးလီၤဝဲဆၢကတီၢ်ဖဲန့ၣ်နီၤ ပှၤကပျဲအီၤမုာ်ကစုဒုလီၤနီၤ. ဘၣ်ဆၣ်ဒီးနီၤ အဝဲသ့ၣ်န့ၣ် ဆိကမိၣ်ဝဲလၢပှၤလိာ်ခိၣ်လိာ်ကွဲအီၤနီၤ. အဝဲသ့ၣ်န့ၣ်ဒီး ကွၢ်လီၤဝဲလံာ်ဒီး တဲနံၤသကိးဝဲပှီၤပှီၤ, ပှၤကျါန့ၣ်ဒီး တဲဝဲလၢ အထွဲဒီးလိာ်ကွဲလီၤ မၤတၢ်တဘူၣ်ဘၣ်နီၤ. တကတီၢ်အံၤန့ၣ်ဒီး အသ့ၣ်ညါဝဲအမိၢ်ဖးကၠၢ်ကၠၢ်နးနးလီၤနီၤ. အဝဲအံၤ ဘၣ်မနုၤလဲၣ် အဝဲသ့ၣ်အသုးကလၢၤန့ၣ် အိၣ်ဒၣ်လၢတၢ်လုၢ်ခီၣ်နီၤ. တကတီၢ်န့ၣ်ဒီး တၢ်လုၢ်ခီၣ်ထံးန့ၣ်ဒီး သုးမုၢ်သံၣ်ဘိနီၤ, KNLA, KNDO, PDF အိၣ်ဝးတရံးနီၤ, အိၣ်ခိးအခိၣ်ကၠၢ်ကၠၢ်နးနးလီၤနီၤ. အဝဲအီၤဒုဒီး နဟဲက့ၤလီၤဒု sniper ကဘၣ်လီၤနၤနီၤ. အဝဲဖျါ နၢ်ကုတဘ့ၣ် နၢ်ကုပီၤတဘ့ၣ် ဖျါ မဲာ်ချံတအိၣ် မဲာ်ချံဘျီၣ်တအိၣ်လီၤနီၤ. အဝဲအီၤဒု ဘၣ်ပာ်သူၣ်ပာ်သးနီၤ. အဝဲအံၤ ဒီးအဝဲသ့ၣ်စ့ၢ်ကီးကျဲးစၢးဆဲးကျိးဝဲဒၣ်နီၤ, သုးခိၣ်နီၤ, သုးက့ခိၣ်နီၤ နီၢ်ကစၢ်ဒၣ်ဝဲ, ဘၣ်ဆၣ်ဒီးသုးက့ခိၣ် တအဲၣ်ဒိးတဲတၢ်လၢအဝဲသ့ၣ်လၢၤဘၣ်. ဘၣ်မနုၤလဲၣ် ခီဖျိလၢ တၢ်ပာ်လုၢ်ပာ်ပှ့ၤအီၤတအိၣ်ဘၣ်. တကးဘၣ်မဲာ်ညါန့ၣ်ဒီး အဝဲသ့ၣ်န့ၣ်ဒီးပှၤသးကညီၤ ဘၣ်ဆၣ်ဒီးအဝဲသ့ၣ်န့ၣ် တသးကညီၤလီၤနီၢ်ကစၢ်သးဘၣ်နီၤ. အပူၤကွံာ် ပှၤလဲၤထီၣ်န့ၢ်ဝဲဒၣ် BGF အစခါ ဒီးပှၤပျၢ်က့ၤက့ၤအဝဲသ့ၣ်နီၤ. ပှၤဆိကမိၣ်လၢအဝဲသ့ၣ်န့ၣ်ဒီးကဒိးဘှီလီၤက့ၤသး, ဘၣ်ဆၣ်ဒီးနီၤ အဝဲသ့ၣ်တၢ်ဖံးတၢ်မၤန့ၣ်ဒီး ပယီၤမးဘၣ်ပယီၤလီၤ, နမၤန့ၢ်ပယီၤတၢ်မၤဒီးမၤန့ၢ်ပယီၤတၢ်မၤလီၤနီၤ, အဝဲသ့ၣ်န့ၣ်ဒီးတဒိးဘှီလီၤသးဘၣ်. ဘၣ်မနုၤဃိလၢ သုးက့တၢအသုးက့ခိၣ် တကနၣ်ဃုာ်ဝဲသ့ၣ်လဲၣ်နီၤ, ဘၣ်မနုၤ အဝဲအနီၢ်ကစၢ်ဒၣ်ဝဲစ့ၢ်ကီးနီၤ အဝဲဘၣ်ကွၢ်ဆၢၣ်မဲာ်က့ၤဒီးအပှၤကလုာ် အတၢ် စံးတၢ်ကတိၤအိၣ်အါမးနီၤ, လၢညါဘျီအဝဲခီဖျိလၢအပျၢ်က့ၤ BGF ဒီးကျိဝါအဃိန့ၣ်နီၤ အဝဲပှၤတဲဆူးတဲဆါအီၤ, ဒီးတကးဘၣ်မဲာ်ညါတၢ်ဆီၣ်ထွဲမၤစၢၤသ့ၣ်တဖၣ်န့ၣ်ဒီး စံးလီၤစှၤလီၤနီၤ လၢတၢ်ဂ့ၢ်, ဘၣ်မနုၤအဝဲအိၣ်ဒီးတၢ်ဒိသူၣ်ဒိသးနီၤ, ပကဲပှၤကညီဖိကဒဲဒဲန့ၣ်ဒီး တၢ်မၤသံမၤဝီန့ၣ်ဒီး ပတအဲၣ်ဒိးမၤသံဘၣ်. ဘၣ်ဆၣ်ဒီးနီၤ အဝဲသ့ၣ်နီၤ ကဲပှၤကညီဖိနီၤ တၢ်ဒိသူၣ်ဒိသး လၢပှၤဂၤဂီၢ်တအိၣ်ဘၣ်နီၤ, အဝဲသ့ၣ်န့ၣ် မၤန့ၢ်ဒုၣ်ဒါတၢ်မၤနီၤ, အဃိန့ၣ် တကတီၢ်န့ၣ်ဒီး ပှၤမၤအီၤတဲာ်တဲာ်ဖျုဖျုလီၤနီၤ, အဝဲအီၤဒုဒီး ပှၤကပာ်သးဝံၤလီၤဒုးအီၤလၢကစၢၢ်ဒီခိၣ်ဖဲန့ၣ်လီၤနီၤ, အဝဲစံၣ်ထီၣ်စံၣ်လီၤတဘူၣ်ဘၣ်နီၤ, စံၣ်ထီၣ်စံၣ်လီၤဒီး ဘျးလီၤနီၤ, ကဘၣ်အိၣ်မံလၢဖီပူၤလီၤနီၤ, အဝဲအီၤဒု သုးက့တၢမၤအီၤတဲာ်တဲာ်ဖျုဖျုလံနီၤ, ဒီး သုးက့တၢနီၤ BGF လၢအဒိၣ်စိဒိၣ်ကမီၤနီၤ, လၢပိာ်ကလုာ်ပိာ်ကထါလၢခံလၢပျၢၤနီၤ, လၢပသ့ၣ်ညါတ့ၢ်အသိးနီၤ, အမီၤတ့ၤဝ့နီၤ, တကတီၢ်ညါစ့ၢ်ကီးနီၤ, အဝဲအံၤ ဟးထီၣ်တၢ်ချၢခံမးတဘူၣ်လၢၤဘၣ်နီၤ, အဝဲအံၤ နတ့ၢ်ယၤဘၣ်လီၤနီၤ, တလီၤဆီလၢဒိကအိၣ်လၢၤဘၣ်, တၢ်ချၢခံမ့ၢ်ဟးထီၣ်ဘၣ်ဟးလၢမုၢ်နၤဟီလီၤနီၤ. ခီဖျိလၢနီၤ ကဲပှၤကညီတမၤပှၤကညီတၢ်မၤဘၣ်နီၤ, အဝဲအီၤဒုဒီး ပှၤဟ့ၣ်ပလီၢ်အဝီတဖၣ်ဝီဒံးလီၤနီၤ, အဝဲသ့ၣ်န့ၣ်ဒီးတဒိးသိၣ်သးဘၣ်နီၤ, တဒိးဘှီသးဘၣ်, တကတီၢ်အံၤအိၣ်လၢတၢ်ပူၤကကနၤနၤလံနီၤ, အဝဲန့ၣ်ဒီးမ့ၢ်သံနီၤ တလိၣ်လၢနဘၣ်လဲၤခူၣ်လီၤလၢၤဘၣ်, အဝဲသံလၢတၢ်ပူၤဖဲန့ၣ်ဒီး လီၤဘၢ ဖဲလၢတၢ်ပူၤဖဲန့ၣ်အ့ၣ်ဆ့လီၤနီၤ, အဝဲအကစၢ်ခူၣ်လီၤပာ် အကစၢ်ခူၣ်လီၤပာ်ပူၤကကနၤလံ မီၤတ့ၤဝ့နီၤ, အဝဲတဘၣ် အဲၣ်ဒိးတဲကျဲနီၤ ထံဖိကီၢ်ဖိသုးမုၢ်သံၣ်ဘိခဲလၢာ်နီၤ, အဝဲတဘၣ်လိၣ်ခူၣ်လီၤန့ၢ်မီၤတ့ၤဝ့အပူၤလၢၤဘၣ်နီၤ, အကစၢ်ခူၣ်လီၤပာ်ပူၤကကနၤနၤလံနီၤ, အဃိန့ၣ်အီၤဒုဒီး အိၣ်လီၤလၢ တၢ်ဆၢကတီၢ်မုၢ်နံၤမုၢ်သီမ့ၢ်တုၤအီၤဒီး အဝဲဝဲန့ၣ်ဝဲလၢအပူၤဒီး ကဒၢပ့ၤယဲန့ၣ်လီၤနီၤ. အဝဲအံၤ မ့ၢ်ဒၣ် တၢ်ဒဲးဘးဘူးလဲလၢအဂီၢ်နီၤ, ခီဖျိလၢ တသ့ပာ်လုၢ်ပာ်ပှ့ၤဝဲဒၣ်အပှၤကလုာ်အခိၣ်အနၢ်နီၤ, အဝဲအီၤဒုဒီး အိၣ်လီၤလၢတၢ်ပျံၤတၢ်ဖုးလီၤဒီးအဃိဒီး ဘၣ်အိၣ်လၢတၢ်ပူၤန့ၣ်နီၤ, အမ့မ့ၢ်ပှၤသ့ၣ်တဖၣ်လၢပာ်လုၢ်ပာ်ပှ့ၤဝဲဒၣ်အပှၤကလုာ်အခိၣ်အနၢ်န့ၣ်နီၤ, တဘၣ်အိၣ်လၢတၢ်ပူၤဘၣ်နီၤ, အဝဲတၢ်သ့ၣ်တဖၣ်န့ၣ် တကဲထီၣ်သးဘၣ်နီၤ, ကဲပှၤကညီဖိကဒဲဒဲနၢ်ပၢၢ်လိာ်သးသ့နီၤ, ဘၣ်ဆၣ်ဒီးပှၤနၢ်ပၢၢ်အီၤတခီတၢၤလီၤ, အဝဲသ့ၣ်န့ၣ် တနၢ်ပၢၢ်ဘၣ်ဘၣ်အဃိန့ၣ်နီၤ, တကတီၢ်န့ၣ်နီၤ, ပှၤပတုာ်ကွံာ်ဝဲဒၣ်နီၤ, သုးက့တၢပတုာ်ဝဲတၢ်နၢ်ပၢၢ်လၢအဝဲသ့ၣ်ဖီခိၣ်ခဲလၢာ်ခဲဆ့နီၤ, ခီဖျိလၢ အဝဲသ့ၣ်န့ၣ် တပာ်လုၢ်ပာ်ပှ့ၤဝဲဒၣ် ပှၤတၢ်စံးတၢ်ကတိၤဘၣ်နီၤ, အဲၣ်ဒိးဒိၣ်စိဒိၣ်ကမီၤ, ဒီးအလီၢ်လၢသးအိၣ်ဒီးသးပၢ်မ့ၢ်အီၤလဲၣ်ဒုး အဝဲသ့ၣ်အိၣ်ဒီးကျိဒိၣ်ကျိထီ အိၣ်ဒီးကဘီမုၢ်ကဘီယူၤဒုး အတၢ်ကဆီၣ်ထွဲမၤစၢၤသးနီၤ, သးမ့ၢ်ဘၣ်တၢ်ကီတၢ်ခဲကမၤပူၤမၤဖျဲးသးနီၤ, အဝဲနမုၢ်လၢ်တၢ်လၢမ့ၢ်အီၤလဲၣ်န့ၣ်နီၤ, ခီဖျိလၢအမုၢ်လၢ်တၢ်လၢမ့ၢ်အီၤလဲၣ်အါအဃိန့ၣ်နီၤ, တကတီၢ်ဘၣ်အိၣ်ဝဲလၢဟီၣ်ခိၣ်လာ်နီၤ, အဝဲအံၤ တယာ်ဘၣ်လီၤနီၤ, အဝဲမ့ၢ်တၢ်တခါလၢ အဲၣ်ဒိးတဲပၠးနီၤ, ပပှၤကလုာ်နီၤ မီၤတ့ၤဝ့န့ၣ် ကစၢ်ခူၣ်လီၤပာ်ပူၤလံနီၤ, အဝဲအီၤဒုးအိၣ်လီၤလၢ အကစၢ်မုၢ်နံၤမုၢ်သီမ့ၢ်တုၤဒီး ကဒၢပ့ၤယဲန့ၣ်လီၤနီၤ, တလိၣ်လၢ နကဘၣ်ခူၣ်နၤဘၣ်နီၤ, အကစၢ်သ့ၣ်ညါလီၤသးလၢ အကသံဘူးဒီးအဃိန့ၣ် အကစၢ်ခူၣ်လီၤပာ်ပူၤကကနၤနၤလံနီၤ, အဝဲအံၤ နီၤ တၢ်တခါလၢပအဲၣ်ဒိးဒုးသ့ၣ်ညါသုဘၣ်ဃးဒီးလၢ အဝဲသုးက့တၢနီၤ BGF သ့ၣ်တဖၣ်တၢ်ဟူးတၢ်ဂဲၤနီၤ, ဘၣ်မနုၤလဲၣ်နီၤ အဝဲသ့ၣ်တဖၣ်န့ၣ်ဒီး ဖဲအပူၤကွံာ်နီၤ ခံသီတီၢ်ပူၤန့ၣ်နီၤ အဝဲသ့ၣ်န့ၣ်ဒီး ခးလီၤဝဲဒၣ်ကျိဖးဒိၣ် ပူၤပူၤပၤပၤနီၤ, ဟးမၢအီၣ်တၢ်နၢၤဝဲဒၣ်ပှၤသဝီဖိနီၤ, ခီဖျိလၢအဟးထီၣ်အဝဲသ့ၣ်န့ၣ်ဒီး ဟးထီၣ်ဟးလီၤဝဲတဘူၣ်အဃိန့ၣ်နီၤ အဝဲသ့ၣ်န့ၣ်ဒီးမၢဝဲဒၣ်ပှၤသဝီဖိနီၤ, တကတီၢ်န့ၣ်နီၤ အဝဲအီၤဒုဒီး ပှၤလဲၤအိၣ်ခိးနီၤကျဲကကနၤနၤလံနီၤ, ပှၤကဝီၤဝဲသ့ၣ်နီၤ လ့က့စခါဒီးဒးဘီစခါန့ၣ်နီၤ, အဝဲန့ၣ်ဒီး သုးမုၢ်ဒိၣ်သ့ၣ်တဖၣ်န့ၣ် အိၣ်ခိးန့ၢ် BGF သ့ၣ်တဖၣ်အကျဲကကနၤနၤလံနီၤ, ဆၢကတီၢ်မ့ၢ်ဘၣ်န့ၣ်ဒီး အိၣ်လီၤလၢ ကဘၣ်ဟဲက့ၤဒီး မ့ၢ်တဟဲက့ၤဟ့ၣ်လီၤသးဘၣ်နီၤ, အဝဲဒီးအိၣ်နကဘၣ်သံဖဲန့ၣ်လီၤနီၤ, ဘၣ်မနုၤလဲၣ် နတၢ်အီၣ်တၢ်အီန့ၣ်ဒီးကတူၢ်ဆံးအါလဲၣ်, တၢ်အီၣ်တၢ်အီမ့ၢ်အိၣ်သနာ်က့ထံနိ နမ့ၢ်တအိၣ်ဘၣ်ဒုဒီး ဆိကမိၣ်ကမၤ မၤဝဲတပ့ၢ်အါသီဘၣ်နီၤ, အဝဲအီၤဒုဒီး မ့ၢ်တၢ်တခါလၢတၢ်တုၤအိၣ်အီၤနီၤ, အတၢ်ဒဲးဘးတုၤအိၣ်ဝဲသ့ၣ်နီၤ, ဒဲးဘးလၢအပှၤကလုာ်နီၤ, ခီဖျိလၢ အဝဲသ့ၣ်န့ၣ်ဒီး တပာ်လုၢ်ပာ်ပှ့ၤအပှၤကလုာ်, တပာ်လုၢ်ပာ်ပှ့ၤအခိၣ်နၢ်ဘၣ်အဃိန့ၣ်နီၤ အဝဲသ့ၣ်န့ၣ်ဒီး တၢ်ကပာ်လီၤဒိသံက့ၤအဝဲသ့ၣ်နီၤ, တၢ်ကပာ်သးဝံၤသံက့ၤအဝဲသ့ၣ်လၢ ကစၢၢ်ဒီခိၣ်နီၤ. အဝဲအံၤ မ့ၢ်တၢ်ကစီၣ်တခါလၢ လီၤသူၣ်မံသးမုာ် သူၣ်ခုသးခုဒိၣ်မးန့ၣ်လီၤနီၤ. ဒီးအဝဲအံၤနီၤ အဲၣ်ဒိးဒုးကနၣ်သုစ့ၢ်ကီး ဘၣ်ဃးဒီးဒီပုၢ်ဝဲၢ်ခွါစီၤသးဘိနီၤ တၢ်ကစီၣ်လၢ အဝဲဒိးန့ၢ်ဝဲနီၤ ဘၣ်တၢ်ဟ့ၣ်အီၤလိၤလိၤလၢ သုးက့တၢနီၤ သုးမုၢ်သံၣ်ဘိသ့ၣ်တဖၣ်အအိၣ်နီၤ ဘၣ်ဃးဒီးလၢ လ့က့ဒီးဒးဘီစခါနီၤ လၢတၢ်လဲၤကဝီၤတံၢ်ဝဲဒၣ်အဝဲသ့ၣ်နီၤ တၢ်လဲၤခိးအဝဲသ့ၣ်ဖဲန့ၣ်နီၤ အဝဲအံၤဒုးဒီး သုကနၣ်မ့ၢ်ဝံၤန့ၣ်နီၤ တဘၣ်သးပ့ၤနီၣ်ကွဲးလီၤ comment တဂ့ၤနီၤ ဘၣ်ဃးဒီးလၢ မီၣ်တ့ၢ်ဝ့ခူၣ်လီၤကစၢ်ပူၤမ့ၢ်ဂ့ၤနီၤ ဒီး BGF နီၤ လၢအအိၣ်ဝဲဒၣ်လၢလ့က့မ့ၢ်ဂ့ၤ ဒးဘီမ့ၢ်စခါသ့ၣ်တဖၣ်န့ၣ်နီၤ အဝဲန့ၣ်ဒီးတကတီၢ်အံၤတၢ်ပာ်လီၤဒိသးဝံၤသံအဝဲသ့ၣ်လံနီၤ တယံာ်ဘၣ်န့ၣ်ဒီးသံကလၢာ်လီၤနီၤ အဝဲအံၤဒုးဒီးတလိၣ်လၢ နကဘၣ်မၤလၢာ်ဂီၤကျိချံဘၣ်နီၤ ထဲန့ၣ်လၢဝဲကဝီၤဃာ်အဝဲသ့ၣ်နီၤ တကမၤကပ့ၢ်ပှဲၤသီလဲၣ်နီၤ အဃိန့ၣ်အဒုးဒီးအဝဲအံၤ ခီဖျိလၢအဝဲသ့ၣ်နီၤ ထံၣ်ဆံးဝဲဒၣ်ပှၤကလုာ်အဃိန့ၣ်နီၤ အဝဲသ့ၣ်န့ၣ်ဒီးတကတီၢ်န့ၣ်ဒီး တၢ်ကပာ်သးဝံၤလီၤဒိသံအဝဲသ့ၣ်န့ၣ်လီၤနီၤ. လီၤန့ၣ် သုကနၣ်မ့ၢ်ဝံၤန့ၣ် ဟ့ၣ်ထီၣ်သုတၢ်ထံၣ်သုတၢ်ပဲာ်ထံနီၤဖးနီၤ ဝံသးစူၤနီၤ ဒိကနၣ်စ့ၢ်ကီး ပှၤကညီလၢသုခိၣ်သုဃၢၤနီၤ လီၤဆီဒၣ်တၢ်နီၤ ဒိကနၣ်စ့ၢ်ကီး BGF သ့ၣ်တဖၣ်နီၤ အဝဲသ့ၣ်န့ၣ်ဒီး BGF အိၣ်အါဒံအါဂၤ ဒ်သိးဒီးအဝဲသ့ၣ်တဖၣ်န့ၣ်ဒီး ကပာ်သူၣ်ပာ်သးနီၤ ဒ်သိးဒီးအဝဲသ့ၣ်န့ၣ်ဒီး ကပာ်လုၢ်ပာ်ပှ့ၤဝဲဒၣ်အခိၣ်အနၢ်တၢ်စံးတၢ်ကတိၤနီၤ တၢ်လၢခိၣ်နၢ်တဲဝဲလၢတကြၢးမၤသ့ၣ်တဖၣ်န့ၣ်နီၤ မ်အသုအဝဲသ့ၣ်န့ၣ် သုတမၤတဂ့ၤနီၤ တၢ်လၢပကဲပှၤကညီဖိန့ၣ်ဒီး ပတဲလိာ်သးန့ၣ်ဒီး ပကဘၣ်နၢ်ပၢၢ်လိာ်သးလီၤနီၤ. တချုးလၢပှၤမၤဘၣ်န့ၣ်နီၤ အဝဲပှၤဟ့ၣ်ပလီၢ်ဝဲသ့ၣ်နီၤ ပှၤပျဲပူၤအဝဲသ့ၣ်အဘျီတဖၣ်အဘျီနီၤ ဘၣ်ဆၣ်ဒီးခီဖျိလၢအဝဲသ့ၣ်န့ၣ်ဒီး တၢ်ပာ်လုၢ်ပာ်ပှ့ၤနီၤ တၢ်တဒိကနူၤဒိကနၣ်ဘၣ်အဃိန့ၣ်နီၤ အဝဲတၢ်ကဲထီၣ်သးဒီးအဝဲသ့ၣ်န့ၣ်လီၤနီၤ. အဝဲတကတီၢ်အံၤန့ၣ်နီၤ သုကနုာ်လီၤကနၣ်ဝဲဒၣ်ဘၣ်ဃးတၢ်ကစီၣ်လၢအဲၣ်ဒိးဒုးကနၣ်ဃုာ်သုလၢ ဒီပုၢ်ဝဲၢ်ခွါစီၤသးဘိတၢ်ကစီၣ်န့ၣ်လီၤနီၤ. ခဲသုကနၣ်သ့လံနီၤ. က့ၤဟိတဲလၢ လ့က့ဒီးတၢ်ဘီစခါဒီး ပှၤဝဲနီၤ အဝဲပှၤသုးဖိဝဲတံၢ်ဒီဒူၣ်လီၤ. မ့မ့ၢ်လၢ ဘိၣ်မီၤဆံၣ်အကီ ယတဲ သုးရ့ၣ် 1014 ယၤနီၤ BGF သုးခိၣ်ဘိၣ်မီၤဆံၣ်န့ၣ် အကဲထီၣ်သီခါမးနီၤခဲ ကးတၢ်ဘီ ကးတၢ်ဘီန့ၣ် စဲး phone လၢအဝဲဒၣ်သုးက့ခိၣ် သုးက့ခိၣ်ဒုးတဖီၣ်ဘၣ် တၢ်ဆဲးကျိးတအိၣ်ဘၣ် စဲးဝဲဒၣ်လၢသုးမုၢ်သံၣ်ဘိလၢတၢ်ဖီလာ်သ့ၣ်တဖၣ် သုးခိၣ်လၢတၢ်ဖီလာ်သ့ၣ်တဖၣ်ဒုးတဲတကိး တဲဝဲဒၣ်မၢဝဲအိးထီၣ်န့ၢ်က့ၤဝဲဒၣ် BGF သ့ၣ်တဖၣ်အကျဲ အိၣ်ဒၣ်လၢသုးက့တၢဟီၣ်ကဝီၤသ့ၣ်တဖၣ်န့ၣ် မၢဝဲပျဲအိးထီၣ်က့ၤကျဲ အဝဲသ့ၣ်ကဂုၤအခံ နာ်က့ဝဲတနာ်အီၤဒံးဘၣ် သုးမုၢ်ဒိၣ်တၢ်မၤအိၣ်န့ၣ် သုးမုၢ်ဒိၣ်ကမၤလီၤ ဖိကျါဟဲလဲၤလိၤထံၣ် ပှၤတဂုၤခံဘၣ် ပှၤအိၣ်ခိးလီၤ ပှၤကပာ်လီၤဒိသံ မ့ၢ်တဲလိၤလိၤ ပှၤကပာ်လီၤဒိသံခဲလၢာ်လီၤ အဝဲ BGF အိၣ်လၢလ့က့တၢ်ဘီတဖၣ်န့ၣ် တၢ်ပှၤထုးထီၣ်လံတချုးလၢ ပှၤခးဝဲလဲၤထီၣ်ဝဲသ့ၣ်ဘၣ်န့ၣ် ပှၤတဲလံမ့ၢ်ဧါနီၤ သၢသီတီၢ်ပူၤန့ၣ် ဟးထီၣ်ကွံာ် ဘၣ်ဆၣ်သနာ်က့ အဝဲသ့ၣ်တနာ်အီၤဝဲ ဖးကၠီၤလဲတဲဝဲဒၣ် သုးက့တၢလံၣ်တၢ်လီၤ ဆ့ဆီၣ်ဘၣ်လီၤ မၤပျံၤမၤဖုးဘၣ်လီၤတဲဒၣ် မ့ၢ်ဧါ ပကနာ်အီၤမၤမတၤလဲၣ် တလိၣ်ပျံၤဘၣ် တလိၣ်ခဲဘၣ်တဲ တုၤလၢသၢသီပှဲၤထီၣ် ပှၤလဲၤကဝီၤဃာ်ဝဲ ပျီကၢ်ဝဲ ဆဲးဒုး sniper ပှၤသဲးလီၤတ drone န့ၣ် ခဲဖးကၠီၤလဲဘှ့ၣ်ယုာ်မုၢ် အီၤပှၢ်တၢၢ်လီၤမုၢ်တဲဝဲ ခီတခါတဲဝဲဒၣ် ပှၤတဲလိၣ် အသ့ၣ်မၤပျံၤမၤဖုးဘၣ်လီၤ ဆ့ဆီၣ်ဘၣ်လီၤတဲ တၢ်လၢမီၢ်သၣ်တၢသုးက့တၢသုဘၣ်သ့ၣ်ညါနီၤ တဲယၤန့ၣ်မၤယၤန့ၣ်လီၤ တဒ်သိးလၢသုးက့အဂၤဘၣ် သုးက့အဂၤန့ၣ် ဟ့ၣ်ပလီၢ်ဒုးတမျိုး သုးက့တၢန့ၣ်တဲရှဲရှဲလီၤ တၢ်လီၢ်ဝဲန့ၣ် မုၢ်နံၤမုၢ်သီဝဲန့ၣ် သုမ့ၢ်ဖျိးတဖျိး သုမ့ၢ်တဖျိးဘၣ်ဒီး ပကလဲၤယၤသုလီၤ ရှဲလီၤ အဃိန့ၣ်ဒီး သုမ့ၢ်ကတီၤသးကတီၤ သုမ့ၢ်တကတီၤသးဒီး စံၣ်ထီၣ်က့ၤ ဟးထီၣ်ကွံာ်န့ၣ် မ့ၢ်အဂ့ၤကတၢၢ်လီၤ အဲၣ်ဒိးတဲနီၤ အဃိန့ၣ် သုးက့တၢန့ၣ် တဲတမၤဝဲလီၤ မ့ၢ်ဧါနီၤ မ့ၢ်ကၢ်သိးနီၤ ပှၤဒီးပကလဲၤခးဝဲညီ ပတဲဘူၣ်ဧါနီၤ နဆိကမိၣ်ဃီဒီပုၢ်ဝဲၢ်မ့ၢ်ဧါနီၤ ပကလဲၤခးနၤ ယကလဲၤခးနၤလီၤ ခဲကိးခဲတဂီၤမ့ၢ်ဧါ နလဲၤတဲဒ်ပှၤဟဲအိၣ်ခိးခးနၤဒီကရံးနမၤပၣ်အီၤလဲၣ်မ့ၢ်ဧါ နလဲၤဘူၣ်ဧါ အသုးက့တၢတတဲမ့ၢ်ဧါ သၢသီ တဲရှဲရှဲလီၤ သၢသီမ့ၢ်ဂုၤခံဂုၤ ခီပညီမ့ၢ်တဂုၤဘၣ်ဒီး ဟဲသုးအါဘၣ် မ့ၢ်ကဲဒီးဟဲသုးအါဘၣ်စၢ မ့ၢ်တသုးအါဘၣ်ဒီး ကွၢ်လၢသုကစၢ်န့ၣ် မ့ၢ်ဂုၤခံဒီးဂုၤ မ့ၢ်တဂုၤဘၣ်ဒီး မ့ၢ်ကတီၤသးကတီၤယၤ မၤဘၣ်မ့ၢ်ဧါ အဝဲန့ၣ်လံာ် သၢသီပှၤထုးထီၣ်ဝံၤလီၤ ဘၣ်မၤလၢပှဲၤလီၤမ့ၢ်ဧါ တမ့ၢ်ဖိသၣ်ထုးထီၣ်လံာ်လဲၣ်ဒီးနီၤ သုးက့ခိၣ်ကစၢ်ထုးထီၣ် တၢ်လီၤတံၢ်လီၤဆဲးဒီးနီၤ နကွဲးလီၤသၢသီဝံၤလံ နတလဲၤခး နတလဲၤမၤလီၤဒီး ခီပညီ ကဲနလံာ်ဝဲန့ၣ် ကြီကမီၤယၤနီၤ ပှၤပာ်လုၢ်ပာ်ပှ့ၤလၢဝဲလဲၣ်မ့ၢ်ဧါ အဃိန့ၣ် တၢ်လၢသုးက့တၢန့ၣ် တၢဒိၣ်တၢဆံးလီၤ လံသုဝါ မၤ တဲယၤန့ၣ်မၤယၤန့ၣ်လီၤ အဃိန့ၣ် နဖးကၠီၤလဲခဲအံၤဘှ့ၣ်လံ တကးဒံးဘၣ်န့ၣ် ပှၤလဲၤ တ drone န့ၣ် ပှၤလဲၤ စၢးလီၤန့ၢ်ဝဲသ့ၣ်ဒီးဝဲ phone နီၣ်ဂံၢ်ဒံးနီၤ ပှၤလဲၤတၢၤလီၤန့ၢ်ဝဲသ့ၣ် phone နီၣ်ဂံၢ်လၢဖၢပူၤန့ၣ် ပှၤမၢဆဲးကျိးဘၣ်ခိၣ်အနၢ်န့ၣ် အသ့ၣ်ကမၤဒ်လဲၣ် ကဂုၤခံဂၤတဂုၤယၤ ပှၤဟ့ၣ်အတၢ်ဆၢကတီၢ်ဖဲ တၢ်ကဲထီၣ်သးတသီခံသီဝံၤန့ၣ် ခံသီန့ၣ် ဘၣ်ဆၣ်သနာ်က့ တထံၣ်ဆဲးကျိးပှၤခိၣ်အနၢ်နီတမံၤအဃိန့ၣ် သၢသီနီၤ ပှၤလဲၤဝဲအဝဲသ့ၣ်ခဲဘျုးသီလံမ့ၢ်ဧါ. ခဲဘျီဒုန့ၣ် တၢ်ပျဲတအိၣ်လၢၤဘၣ်, တၢ်သးကညီၤတအိၣ်လၢၤဘၣ် မ့ၢ်တဲလိၤလိၤနီၤ. အဃိန့ၣ် ကွၢ်လၢသုကစၢ်ဃုကျဲမ့ၢ်ဘၣ်ဒီးဃုလၢ ဃုမ့ၢ်တဘၣ်ဒီး ကွၢ်လၢတၢ်ဘူၣ်ကစၢ်န့ၣ်မ့ၢ်ဧါနီၤ. အဝဲန့ၣ်ပာ်လီၤဒိသံဖဲန့ၣ်လီၤ. ကတူၢ်ဝဲပှဲၤသီလဲၣ် ဆူၣ်ဆူၣ်ကတၢၢ်တလါခံလါလဲၣ်နီၤ အိၣ်ဒၣ်ဝဲ ဖဲဝဲဖၣ်အူန့ၣ် တၢ်ကိၢ်တၢ်ဂီၤန့ၣ်နီၤ. အထံနိကအိၣ်စးလဲၣ် ကအီၣ်ဝဲတူၢ်ပှဲၤလါလဲၣ်နီၤ. သုးက့တၢနာ်က့ သုးမုၢ်ဒိၣ်အိၣ်တၢ်ဖီလာ်တၢ်ဂ့ၢ်ကအီၣ်ဧါ, နအိၣ်တၢ်ဖီလာ်ထံနိအိၣ်ဒီး တၢ်အီၣ်အိၣ်ဒီး လိၣ်ကိၢ်ဧါနီၤ. နအိၣ်တၢ်ဖီခိၣ်နအိၣ်လၢဖၣ်အူန့ၣ် နစၢ်ကွၢ်ယါနီၤ, ကတူၢ်ပှဲၤလါန့ၣ်နီၤ, ဖးကၠီၤလဲ မၤမူနီၢ်နီၤ, မ့ၢ်ဖါတံၤဝ့တဂၤန့ၣ်, ယသံကွၢ်ဖါတံၤဝ့လဲၤဖဲလီၤ, ဖါတံၤဝ့န့ၣ် အိၣ်လၢတၢ်ပူၤဝဲဒီး တၢ်ပူၤဖဲလဲၣ်တီၤလဲၣ်သ့ၣ်ညါ, အဝဲတဲပျးယသးဖဲနီၤ, ဖါတံၤဝ့အိၣ်လၢတၢ်ပူၤဝဲဒီး အိၣ်ခိၣ်ပူၤဝဲတဲတၢ်လီၢ်တခါသးဖဲနီၤ, မီၤတံၤဝ့န့ၣ် ဟးထီၣ်တၢ်ချၢဘူၣ်လၢၤဘၣ်ခဲ ကမ့ၢ်ဟးထီၣ်ကဟးထီၣ်ခိသူၣ်ဝဲမုၢ်နၤခီ ကယီကယီ နကွၢ်စံၣ်လၢတၢ်ချၢထံၣ်ထံၣ်ဧါနီၤ, ပှၤတဲတၢ်ကိၢ်တၢ်ဂီၤတဘၢဘၢအံၤ, ဖါတံၤဝ့အိၣ်လၢတၢ်ပူၤအိၣ်ဖးကဲ မ့ၢ်အတၢ်ပူၤန့ၣ် အိၣ်ဒီးအဝဲအဲၣ်ခိကလံၤခုၣ်ဒၢသ့ၣ်ညါဘၣ်န့ၣ်, ယတဲတဲတဘၣ်ဘၣ်, နနာ်က့တအိၣ်ဘၣ်, နဘၣ်ဆၣ်သနာ်လၢပျံၤတၢ်ဒိၣ်အဃိန့ၣ် အိၣ်ဝဲကဲလီၤ. နဆိကမိၣ်လၢမုၢ်နၤခီဒုး တကဟဲလဲၤလီၤကသးပူၤထံၣ်ပူၤထံၣ်နီၤ, ဟဲကသါလၢတၢ်ချၢပူၤထံၣ်ထံၣ်န့ၣ်, မီၤတံၤဝ့ခဲအိၣ်လၢတၢ်ပူၤ တၢ်ပူၤတၢ်လီၢ်တၢ်ကျဲခါန့ၣ် သးပ့ၤနီၣ်, အဝဲအိၣ်တၢ်လီၢ်တတီၤန့ၣ်ခဲန့ၣ် ပှၤသ့ၣ်ညါလၢာ်လံ, သုးက့တၢသုးဒုးသ့ၣ်ညါလၢာ်လံ, အဝဲဖုထီၣ်တဲပျးယသးပ့ၤနီၣ်, နာ်က့ယကသံကွၢ်လၢခံဘျီဘျီ ယကတဲပျးသုနီၤ, မီၤတံၤဝ့အိၣ်ခိၣ်သူၣ်တၢ်ပူၤခဲ အိၣ်လၢဟီၣ်ခိၣ်ပူၤမး, ဟီၣ်ခိၣ်ပူၤန့ၣ်ဖးယီၤတဲဝဲ, ဟီၣ်ခိၣ်ပူၤန့ၣ် မီၤတံၤဝ့အိၣ်န့ၣ် နခးလီၤဒီး ပကတဲ rocket ချံမးန့ၣ် တတုၤလီၤလၢအအိၣ်ဘၣ်, ဟီၣ်ခိၣ်ပူၤန့ၣ် ခိၣ်ဖးယီၤယါန့ၣ်, အဃိန့ၣ် ပှၤလီၤကမၢကမၣ် မ့ၢ်အအိၣ်လၢဟီၣ်ခိၣ်ပူၤန့ၣ် အိၣ်ဒီးအဝဲ ပကတဲလၢ air cool နီၤ, အဝဲ air condition နီၤ, ကလံၤခုၣ်ဒၢအိၣ်ဘၣ်သ့ၣ်ဘၣ်နီၤ, ပှၤတဲလၢကွဲးန့ၣ် နီၢ်ကီၢ်တအိၣ်ဘၣ်မးနီၤ, ဘၣ်ဆၣ်သနာ်လၢအပျံၤတၢ်အဃိန့ၣ် အိၣ်ဘၣ်ကဲ, ယအဲၣ်ဒိးတဲဖါတံၤဝ့နီၤ, အိၣ်ဟီတၢ်ပူၤန့ၣ် အိၣ်ဟီတလဲၤလဲၤလီၤ နမ့ၢ်သံခဲကနံၣ် နကဘၣ်အိၣ်တၢ်ပူၤလီၤ, အဃိန့ၣ် အိၣ်ဘျဲၣ်ဘၣ်ကဲ, နမူနံၤမးနဘၣ်အိၣ်တၢ်ပူၤ နမ့ၢ်သံခဲကနံၣ် လၢလၢရၤခံဒးန့ၣ်နီၤ, ဖါတံၤဝ့ မီၤတံၤဝ့နီၤ, နမ့ၢ်မၤပှၤကညီတၢ်မၤန့ၣ် ခဲနဘၣ်လိၣ်စံၣ်အိၣ်ခိၣ်သူၣ်လၢဟီၣ်ခိၣ်ပူၤ လၢဟီၣ်ခိၣ်ခံဒးလၢတၢ်ဖီလာ်ဘၣ်, ခီဖျိနတမၤပှၤကညီတၢ်မၤ နမၤမ့ၢ်အီၤလၢတၢ်မၤအဃိန့ၣ် နဘၣ်စံၣ်အိၣ်ခိၣ်သူၣ်ဝဲဒၣ်တလီၤဆီဒီးအဝဲ အိၣ်စမၤဘ့လးဒ့ ဝဲဒၣ် စဒၣ်ဟူစ့ စံၣ်အိၣ်ခိၣ်သူၣ်ဒီးညါလၢဟီၣ်ခိၣ်ဖီလာ်ဘၣ်နီၤ, အဃိန့ၣ်သ့ၣ်ညါသးလံဧါ, ဖါတံၤဝ့ ပှၤစံၣ်အိၣ်ခိၣ်သူၣ်လၢတၢ်ပူၤ နၢ်ဟူလၢဖါတံၤဝ့တဂၤဒီး လီၤနံၤတံၢ်, ဖါတံၤဝ့တၢ်န့ၣ် နကွၢ်လိ စဒၣ်ဟူစ့ဧါ အဝဲဒၣ်လၢညါကီၤလၤသူအၢသီ လၢ အဝဲ လဲၤခးဒီးအမဲရကၤ နဟံၣ်တၢၤလီၤပီၢ်လၢညါန့ၣ် စဒၣ်ဟူစ့ စဒၣ်ဟူစ့ အဝဲဒၣ် တကျါန့ၣ်မးနီၤ, အိၣ်စမၤဘ့လးဒ့သ့ၣ်ဖဲန့ၣ် ယဆိကမိၣ်န့ၣ် ဖါတံၤဝ့န့ၣ် အကွၢ်လိဝဲတၢ်တဖဲန့ၣ်လီၤ ခဲန့ၣ် ဘၣ်စံၣ်လံတၢ်, နမ့ၢ်မၤတၢ်မ့ၢ်တၢ်တီတၢ်မူၤတၢ်နီၢ်န့ၣ် တလိၣ်စံၣ်အိၣ်ခိၣ်သူၣ်ဟီၣ်ခိၣ်ပူၤထဲန့ၣ်ဘၣ်, နမၤလၢအဝဲဒၣ် ဖးမီၤဆံၣ်တဂၤဒီး ဘိးမၤဆံၣ်ဧါတဲဒၣ်, လဲၤကးထီၣ်သီခါဒီး ကွၢ်လိဘူးစတံဒီး ဖါစတံကျီၢ်ဖးဃဲၤလဲၤကဲသီခါ, ကဲသီခါဒီးတတဲကျဲအဖိလံၤနီတမံၤ, မ့ၢ်ပျံၤတၢ် မ့ၢ်အကလၤဟး မ့ၢ်အကွဲကလၤ မ့ၢ်အဝဲယၤတယၤဆံးဒီးတဃိဒၣ်မဲာ်တဘၣ်, နကဲသုးခိၣ်တဂၤ ကဲကဲကဲမကၠီမကၠီ နလဲၤလူၤခိၣ်သၣ်ဃံ နလဲၤကးတၢ်ဘီ အမတၤလဲၣ်န့ၣ်, ပျုၢ်လၢာ်လံယဆိကမိၣ်န့ၣ် ပျုၢ်ကသံၣ်ကသ့ၣ်ဧါ မ့ၢ်ပျုၢ်ညါဖီဧါ မ့ၢ်ပျုၢ်ပယံၤဧါသ့ၣ်ဘၣ်, ခိၣ်နူာ်မၤလီၤဘၣ်ဘၣ်ကျါ ဟဲက့ၤမၤပှၤကညီတၢ်မၤမၤတမုာ်ဘၣ်, မိၣ်သးမၤပယီၤတၢ်မၤ, မၤဝဲဒီးမၤတသ့မၤတဘၣ်လၢၤဘၣ်, ပျံၤတၢ်ဖုးတၢ်ဟးကးတၢ်တၢ်ဘီ, ပှၤမ့ၢ်လဲၤမၤသံလီၤဒီး ကတဲဒၣ်ပှၤမၤသံသီခါဒီး လၢန့ၣ်ပှၤဘါသီခါကျါဒီး ကကတၢၢ်ထီၣ်ဒီး ကီၢ်သူလ့ၤဟဲမၤသံသီခါလံ ကဲတၢ်ဘူၣ်တၢ်ဘါလီၤမုၢ်လီၤဖးဒီး တဂ့ၤဘၣ်ဒီး တၢ်အံၤဖးကီယဲယဲနီၤ ဒီးမ့ၢ်မၤတၢ်ဘီဒီး မ့ၢ်ကးတၢ်ဘီ မ့ၢ်မၤတၢ်ဂ့ၤဒီး မၤမုာ်နီၤ မၤသုလၢကတၢၢ်, ယမၤကးတၢ်ဘီယဲ, တအဲၣ်ဖိတဝၤသုးဖိယဲ, ယီၢ်ဒ့လိာ်အိၣ်တကျိဖုယဲ နမၤယဲလဲၣ်, သီခါယဲန့ၣ် မတၤလဲၤဘၣ်မုာ်လဲၣ်, သုမၤကွၢ်မုာ်နီၤယဲသုတၢ် သုပျုၢ်သုတြီၤလၢလဲၣ်သုတၢ်, မၤဟးဂီၤသီခါသုသ့ၣ်လၢကပီၤဒိၣ်မးယကွၢ်န့ၣ်, တၢ်ဘၣ်ဒိဆါလၢပှၤဘါသီခါမ့ၢ်ဆိကမိၣ်ဃဲၤဃဲၤအံၤန့ၣ် ဘိးမၤဆံၣ်ကိးဒၣ်ဖးမီၤဆံၣ်ဒီး ဖါစတံမၤဟူးထီၣ်ဂဲၤထီၣ်န့ၣ်, ဘၣ်ဒိဝဲဒၣ်သီခါလၢကပီၤဒိၣ်မး ပှၤဘါသီခါသ့ၣ်တဖၣ်လၢကပီၤဘၣ်ဒိတပှၢ်ထီၣ်, တမ့ၢ်လၢတဲဆါပှၤဘါသီခါနီၤ ပှၤဘါသီခါသ့ၣ်တဖၣ်န့ၣ်, ယအဲၣ်ဒိးတဲ ဘၣ်ဒိသုလၢကပီၤဒိၣ်မး အဝဲသ့ၣ်န့ၣ် မၤမၤဟးဂီၤသုတၢ်ဘူၣ်တၢ်ဘါမ့ၢ်တဲန့ၣ် ကဲသုးန့ၣ်ကဲရှဲရှဲ မ့ၢ်ကဲသီခါကဲရှဲရှဲဒၣ်, တၢ်လၢသီခါတကဲသုးဝဲ, အအံၤ ကဲသုးယကဲသီခါယမတၤလဲၣ်တၢ်န့ၣ်, ယၤမးတယၤမးတဘၣ်လီၤ. ကဲတၢ်အိၣ်ဖှိၣ်သရၣ်ကဲတဘူၣ်ဘၣ်, တၢ်အိၣ်ဖှိၣ်သရၣ်ပကတဲလဲၣ် တမ့ၢ်တၢ်ဘီဘၣ်မးနီၤ, တၢ်အိၣ်ဖှိၣ်သရၣ်ဒ်ပှၤမ့ၢ်မၤသံညီဘၣ်, မ့ၢ်သီခါဒ်ဒွးဒၣ်မ့ၢ်ကးတၢ်ဘီဒီးမၤသံတညီလၢၤဘၣ်, အဝဲကးသးတၢ်ဘီမးနီၤ, အဒ်န့ၣ်လီၤ. ယထံၣ်န့ၣ်ယန့ၣ်ပှၤကျါန့ၣ် မ်ဂၤတမံၤအီၤဒ်ဒီး ဘၣ်သ့ၣ်သ့ၣ် ဖါဆံၣ်သူးဖါမီၢ်သူးကမၢထီၣ်ဝဲဒၣ် အဝဲပမီၤဆံၣ်လၢတၢ်မဲာ်ညါဟဲထီၣ်တဘူၣ်ဘၣ်ဒီး အဝဲ ကးဆိဘၣ်ယတၢ်ဘီဒ်န့ၣ် ယဆိကမိၣ်န့ၣ် အလဲၤတဘၣ်မးနီၤ. ဒီးကဲဒ်ဖုထီၣ်ဒ်တတဲဒၣ်ဝဲသ့ၣ်နီၣ်ဂၤဘၣ်, အိၣ်ဒၣ်လၢအဖိအလံၤလၢပှၤသုးဖိတၢ်ဖီလာ်ဒ်ဆၢတၢ်ကလုၢ်အိၣ်, လၢဖုထီၣ်, ဖုထီၣ်တဲသုတၢ်မၤအီၣ်န့ၣ်မၤပှဲၤပှဲၤအီၤ, ပတမၤဒ်သိးလၢယိၤကျါစခါလၢၤဘၣ်. တၢ်လၢပှၤကညီတၢ်သးကညီၤအိၣ်တဘျီလီၤ. အဘျီအါနတကဲထီၣ်လၢၤဘၣ်. နသးကညီၤပှၤကညီ, ပှၤတသးကညီၤဒၣ် ပှၤတဲသးကညီၤပျုၤန့ၣ် နဘၣ်ပျုၤဝဲ, ပှၤတဲ ပှၤသးပှၢ်တဲအိၣ်မ့ၢ်ဒၣ် အလဲၤသးန့ၣ် လၢညါဖုထီၣ်န့ၣ် အဝဲသးကညီၤဝဲဒၣ်မ့ၢ်ဧါ, ဒီးပှၤကညီဖိကဒဲဒဲလဲၤထီၣ်ယိၤကျါစခါဒီးပျဲဝဲဒီဒူၣ်, လီၢ်ခံကတၢၢ်လီၤမၤယါလီၤ. ထွံၣ်မဲာ်က့ၣ်န့ၣ် ပှၤဖျီၣ်လၢမီန့ၣ် မီလီၤတက့ၢ်လီၤလီၤလၢ BGF ကျါန့ၣ် မ့ၢ်ဧါ. ဖုထီၣ်သးကညီၤတၢ်တဘျီန့ၣ် ဖုထီၣ်မ့ၢ်တပျဲပူၤဘၣ်န့ၣ် သံလၢပျီကၠီ, ပှၤဖီၣ်တမူဒံးကျါန့ၣ် မ့ၢ်ဂ့ၤအိၣ်တ့ၢ်သၢဂၤလွံၢ်ဂၤန့ၣ် ပှၤခးသံလၢ ပှၤသးကညီၤဘၣ်အဲၣ်ဘၣ် ပှၤဒွးလၢအမုၢ်တနံၤဟဲက့ၤဖီၣ်လိာ်သးက့ကမၤသကိးတၢ်, ဆဲးကျိးက့ၤသး, ဒီးဖုထီၣ် တၢ်လၢဖုထီၣ်န့ၣ် ပမ့ၢ်တဲလိၤလိၤဝဲသုးခိၣ်စီၤမံၤသုန့ၣ် အသးဂ့ၤ, အတၢ်ဒိသူၣ်ဒိသးအိၣ်လၢအပှၤကလုာ်ဖီခိၣ်, အဒုၣ်ဒါန့ၣ် အဝဲမ့မ့ၢ်ပယီၤဒ်ဝဲရှ့ခဲလၢာ်လီၤ. မ့မ့ၢ်လၢ BGF န့ၣ် မၤသးဝဲပာ်ဒ်လၢတမူတကိးကွၢ်ပှၤကညီဖိတၢ်ဖိန့ၣ် အိၣ်တဝီ ဒူသဝီဖဲန့ၣ် ဘူးလိာ်သးအိၣ်ဒီးသ့ၣ်ညါသ့ၣ်ခိးသးအိၣ်တနီၤမ့ၢ်ဧါ, အဝဲနၢ်ပၢၢ်ဝဲမ့ၢ်တဲလိၤလိၤ ဖုထီၣ်န့ၣ် ဖးနၢ်ပၢၢ်, သုးခိၣ်စီၤမံၤသုဖးနၢ်ပၢၢ် BGF ယါ အိၣ်တၢ်လီၢ်ဖဲသုးက့တၢ ဘၣ်ဆၣ်သနာ် BGF သ့ၣ်တဖၣ်န့ၣ် အသးတလီၤပှၤကညီဖိဘၣ်. မၤမ့ၢ်အီၤလဲၤဝဲထူထူအဃိန့ၣ်ဒီး ဖုထီၣ်မၤတဘၣ်လၢၤဘၣ်ဟဲနီၤ. အဃိန့ၣ်ဒီး တၢ်မၤအိၣ်ကမၤတဲာ်တဲာ်လီၤ. ခဲဒုးဖုထီၣ်ဒုးဘံၣ်လီၤမဲာ်လံ ကနၣ်ဃုာ်လၢၤဘၣ်. အဖိလံၤတၢ်မၤအိၣ်ဖိလံၤယါ, သုးမုၢ်ဒိၣ်လၢသုးက့တၢ အမ့ၢ် PDF အမ့ၢ်ပာ်ဖှိၣ်သး သုးပာ်ဖှိၣ်သ့ၣ်တဖၣ်န့ၣ် ယါမံၤန့ၣ်လီၤ BGF ကျါန့ၣ် အဝဲန့ၣ် သုမ့ၢ်ပျၢ်က့ၤန့ၣ် အဝဲန့ၣ်ဒုး သုကသုးက့တၢတဘ့ၣ်ဒုး မံၤနၢအုၣ်လၢာ်လီၤ. အဃိန့ၣ် တလိၣ်ပျၢ်လၢၤဘၣ်. သုလဲၤကဝီၤလံမ့ၢ်ဧါ. အဝဲလ့က့ၣ်တၢ်ပီစခါ မ့ၢ်ဂ့ၤ, သုမူဒါအိၣ်မး မၤတုၤလၢ ပှၤတကျါန့ၣ် ထုးတလုာ်ခဲလၢာ်န့ၣ်ဝံၤလီၤ. တလိၣ်ပာ်မူပာ်ဂဲၤလၢၤဘၣ်. ဂုၢ်သီတုၤလၢနဘ့ၣ်ကီးလီၤ ဘ့ၣ်တုၤလၢသံ, ဂုၢ်သီတုၤလၢနဘ့ၣ်ကီး နဘ့ၣ်တုၤလၢတသံဘၣ်ဒီးက့ၤဖျးနၤလီၤ. တုၤလၢဂံၢ်ပှဲၤထီၣ်န့ၣ် အဝဲန့ၣ်ပလီၢ်သး ယအဲၣ်ဒိးဟ့ၣ်ကူၣ်သုးမုၢ်ဒိၣ်လၢသုးက့တၢသ့ၣ်တဖၣ်န့ၣ် မၤတဲာ်တဲာ်အီၤ, ဖုထီၣ်တဲတကိးလၢယၤဝံၤလံ, ဖုထီၣ်တဲဝံၤလံ, ယါဟီ ယါပပူၤအီၤ, တၢ်ကလုၢ်လီၤလံ. BGF အိၣ်ဖဲသုးခိၣ်စခါဖဲလဲၣ် သုးက့တၢဟီၣ်ကဝီၤကျါန့ၣ် မ့ၢ်ထံၣ်န့ၣ်တိၢ်စ့, လိၣ်အနၢ်နီတဂၤလၢၤဘၣ်. ပှၤကညီဖိန့ၣ် ဟ့ၣ်ပလီၢ်သၢသီတီၢ်ပူၤယါန့ၣ် ဆိကမိၣ်တၢ်သၢသီတီၢ်ပူၤန့ၣ် တပာ်ကဲဝဲနီၤ, ပာ်လၢတၢ်လိာ်ကွဲ ဆိကမိၣ်တဲလိာ်ကွဲန့ၣ် ဆိကမိၣ်ဝဲန့ၣ် ဖးကၠီၤလဲၣ်. အဃိန့ၣ် ဖုထီၣ်တၢ်ကလုၢ်လီၤလံ, ဖုထီၣ်တဲဒၣ်ယၤဝံၤလံ, သုးက့တၢသုးသ့ၣ်တဖၣ်သုမ့ၢ်နၢ်ဟူယၤကရဲၣ်စိတဲတဟါညါန့ၣ် တိၢ်အီၤ, န BGF အိၣ်ဖဲတၢ်ကျါန့ၣ် ရှ့ခဲလၢာ်န့ၣ် ပ့ၤပိာ် ဖုထီၣ်န့ၣ် ဆဲးတအၢနၢ်လံ ဟဲဘံၣ်လီၤမဲာ်လံ တၢ်သးကညီၤတအိၣ်လၢၤဘၣ်လၢပှၤကျါန့ၣ်ဖီခိၣ်န့ၣ် အဲၣ်ပှၤညီအါတလၢဘၣ် တအဲၣ်ဆၢလၢၤဘၣ်မး ကဲဒ်သိး တပာ်တပာ်ကဲအီၤလၢၤဘၣ်မးနီၤ. လံာ်တဘ့ၣ်လၢထုးထီၣ်ဝဲန့ၣ်ဒၣ်ဝဲ ဖးကၠီၤလဲၣ်တဲဝဲဒၣ် ဖုထီၣ်ထုးထီၣ်လိာ်ကွဲလီၤ တဲဝဲဒၣ်နီၤ ဆ့ဆီလီၤ ပှၤတဲပျံၤတဲဖုးလီၤန့ၣ် ဒီးထံၣ်ဝဲအပၢ်လံဧါဒီးခဲနီၤ ဖးကၠီၤလဲၣ် တနၢ်ဟူတဲမုာ်စဲး တထံၣ်ဟးခၢခွးလၢၤမုၢ်ထံၣ်ဧါ ဘှ့ၣ်ယုၢ်မုၢ်မ့ၢ် ပှၤလဲၤယါဖုထံၣ်ကထံၣ်မ့ၢ်ဘျးကြီ အနၢ်ကံထံးထံၣ်ထံၣ်သ့ၣ်ညါဘၣ် အိၣ်တ့ၢ်လၢချၢၣ်ဃဲၤစခါဖျၢၣ်ဒ် ချၢၣ်ဃဲၤစခါဖျၢၣ်န့ၣ် ယကတဲသုလီၢ်ခံကတၢၢ်တဘျီလီၤ. လ့က့ၣ်တၢ်ဘီစခါမ့ၢ်ဝံၤန့ၣ် အိၣ်ဒီးသုခဲလၢာ်လီၤ. သုစံၣ်ဘၣ်ယီၤအဲၣ်ဒိးတဲ သုမ့ၢ်တမိၣ်သးသံဘၣ်န့ၣ် စံၣ်ထီၣ်က့ၤအီၤခဲန့ၣ် ပာ်လီၤသုကျိတလ့ၣ်အီၤ, သုတလိၣ်အိၣ်သုစခါနီတဂၤလၢၤဘၣ်. သုမ့ၢ်အိၣ်သုသံ ဒ်သုဘၣ် ပှၤကမၤသုကၢ်သိးလ့က့ၣ်တၢ်ဘီလီၤ ခဲစခါဒိၣ်လ့က့ၣ်တၢ်ဘီမးန့ၣ် ပှၤရှ့မ့ၢ်ဝဲ မ့ၢ်သုစခါချၢၣ်ဃဲၤဖျၢၣ်န့ၣ် ညီညီဖိလီၤ လံသုဘၣ် တမ့ၢ်ဆိကမိၣ်ဆံးဘၣ်, အဲၣ်ဘၣ်သုဒီးတဲကျၢၤသုဒ်လီၤ လီၢ်ခံကတၢၢ်လီၤ. ချၢၣ်ဃဲၤစခါ BGF သ့ၣ်တဖၣ်န့ၣ် ဟးထီၣ်ဆူလၢအဆိန့ၣ်ဝံၤလီၤ. ပတဲလၢလ့က့ၣ်တၢ်ဘီစခါလီၤနီၤ ဘၣ်သ့ၣ်သ့ၣ်န့ၣ်လၢ တချုးလ့က့ၣ်တၢ်ဘီစခါပျိးဘၣ်န့ၣ် ချၢၣ်ဃဲၤစခါန့ၣ် သုးမုၢ်ဒိၣ်ကလဲၤစံးလဲၣ် မ့ၢ်သုတသ့ၣ်ညါဘၣ်နီၤ တၢ်သုးမုၢ်ဒိၣ်တမ့ၢ်အိၣ်တဂၤနီၤ အိၣ်ဒီဒူၣ်နီၤ. အဃိန့ၣ် ကရၢစိတဲပလီၢ်သုထဲန့ၣ်လံ ဘၣ်မနုၤသုဟဲတဲဖိဒီးယၤအိၣ်အဃိန့ၣ် တဲပလီၢ်က့ၤသုလံ. ပှၤကလဲၤလၢသုအိၣ်ဖဲလဲၣ်တနံၤဖဲလဲၣ်တနၤသ့ၣ်ညါဘၣ်. သုမ့ၢ်ဟးထီၣ်ဆိဘၣ်ကဲန့ၣ် အဂ့ၤကတၢၢ်လီၤ ချၢၣ်ဃဲၤစခါဖျၢၣ်န့ၣ် အဲၣ်ဒိးတဲကျၢၤသုထဲန့ၣ်လီၤ. သုမ့ၢ်ဟးဟး မ့ၢ်တဟးဝဲဒီး သုကခိးကနၣ်လ့က့ၣ်တၢ်ဘီစခါမံၤမး သုကဟးဒုးဝဲတခါန့ၣ် ယမၤစၢၤသုတဘၣ်ဘၣ်နီၤ တဲပလီၢ်သုလံ. မ့ၢ်သ့ဘၣ်န့ၣ် ဟးထီၣ်ဆိန့ၣ် အဂ့ၤကတၢၢ်လၢသုဂီၢ်လီၤ.